ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, နၤလၢအဂ့ၤ ဟါလၢအဂ့ၤကိးဂၤဒဲး ပှၤအီတဘျုးထးခိၣ် Okay, ဒ်လဲၣ်ဒ်လဲၣ်ဂ့ၤန့ၣ် တဟါညါအံၤ ပဟဲထံၣ်လိာ်ကဒီးသးလၢတၢ်ကစီၣ်နီၤ ဒီပုၢ်ဒီဝဲၢ်နီၤ. တၢ်ကစီၣ်ဒီး ဒ်အပြဲးစဲးပြဲးစဲးဒီး ပသ့ၣ်ညါထွဲဒီဒူၣ်မ့ၢ်နီၤ လၢဘၣ်ထွဲဘၣ်ဃးဝဲဒၣ်လၢခဲကဲအံၤ ယိၤ ပကတဲလၢယိၤကီၢ်ခိၣ်န့ၣ် ဃ့အီၣ်လီၤဝဲဒၣ်ပယီၤ အဝဲပယီၤ အဝဲသုးမီၤစိရိၤအသုးခိၣ်ကျၢၢ် မင်းအောင်လှိုင် လၢတၢ်ဂ့ၢ်တၢ်ကျိၤ လၢဘၣ်ဃးဝဲဒၣ်လၢကဘီယူၤတၢ်ဟဲယူၤထလၢက့ၤဖဲလၢလါယူၤအသီ 30 အနံၤန့ၣ်လီၤ. ဒီးတၢ်ဂ့ၢ်တဖၣ်န့ၣ်ဟီဒုန့ၣ် ယတတဲလၢအဂ့ၢ်လၢၤဘၣ်နီၤ ဒီပုၢ်ဒီဝဲၢ်, အဝဲဘၣ်မနုၤအဃိလဲၣ် ယဆိကမိၣ်လၢဒီပုၢ်ဒီဝဲၢ်မၤတၢ်ကစီၣ် ဘၣ်ဃးလၢကျိးထံလၢကၠီၣ်တဲၣ်တနၢ်သ့ၣ်တဖၣ်ဒီးပာ်ဖျါထီၣ်ဝဲအိၣ်လံအဃိသတးဒီးနီၤ, ဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဝဲဒၣ်လၢပယီၤသုးတဲဝဲလၢ အဝဲဟံးဝဲသုးတၢ်စိတၢ်ကမီၤမ့ၢ်ပှဲၤထီၣ် 3 နံၣ်ဧါ 2 နံၣ်မ့ၢ်ဝံၤန့ၣ် ကစဲးလဲၤကဒီးဝဲဆူတၢ်ဃုထၢန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ NUG တကပၤနာ်က့ တတူၢ်လိာ်ဝဲဒၣ်လၢၤဘၣ်မ့ၢ်နီၤ, NUG တတူၢ်လိာ်ဝဲဒၣ်ပယီၤသုးအတၢ် အဝဲတၢ်ရဲၣ်တၢ်ကျဲၤတဘျီညါလၢၤဘၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီး သနာ်က့န့ၣ် အခိၣ်တီဒ်န့ၣ်လီၤ ဒီပုၢ်ဒီဝဲၢ် အဂ့ၢ်အကျိၤလၢတလိၣ်တဲလၢထီလၢၤဘၣ်, ပဝဲဒၣ်အတၢ်န့ၣ်လဲၤသးတဘၣ်ဂီၢ်ဖီဒ့ဒံးဘၣ်မ့ၢ်နီၤ. အဃိန့ၣ် တနံၤညါအံၤ ဒီပုၢ်ဒီဝဲၢ် ယကတဲပၠးဒီပုၢ်ဒီဝဲၢ်တၢ်ကစီၣ်န့ၣ် ဘၣ်ဃးဝဲဒၣ်လၢ တၢ်ကဲထီၣ်သးလၢသုးက့တၢကဒီးနီၤ, ဘၣ်ဃးလၢသုးက့တၢတၢ်ဂ့ၢ်လီၤ တဟါညါအံၤဒုး မ့ၢ်ဝဲဒၣ် BGF ဒီးပယီၤသုး လၢအဝဲသ့ၣ်ကိးဝဲဒၣ်သဝီဖိနီၤ လၢကလဲၤကဲဝဲဆဲနီၤ, တၢ်လၢဆဲန့ၣ် ပတဲတၢ်ဒိလၢသုးက့လၢအဂၤဒ် ဒီးလၢအပူၤကွံာ်သုးက့ယဲၢ်မ့ၢ်ဂ့ၤ, သုးက့သၢသ့ၣ်တဖၣ်မ့ၢ်ဂ့ၤ, တၢ်လီၢ်အတီၤပကသ့ၣ်ညါမ့ၢ်နီၤ, ဒီးသုးက့ခံဟီၣ်ကဝီၤသ့ၣ်တဖၣ်မ့ၢ်နီၤ, ဒီးအဝဲသ့ၣ်ကိးဝဲသဝီဖိဒ်သိးလၢကလဲၤအိၣ်ခိးန့ၢ်အီၤတၢ်ဘံၣ်တၢ်ဘၢ, နဘၣ်လဲၤဒၢၣ်န့ၢ်အီၤထံ, နဘၣ်လဲၤဖီန့ၢ်အီၤမ့ၤ, ဒီးနဘၣ်လဲၤဂၢၤန့ၢ်အီၤတီၤ, ဒီးနဘၣ်အိၣ်ခိးန့ၢ်အီၤက့ တဲဒိတၢ်မ့ၢ်ကဲထီၣ်သးတမံၤမံၤန့ၣ် နဘၣ်ဒိသကျိးကြီဒီး ပှၤမ့ၢ်ကကဒီး အဝဲမၢဝဲအိၣ်ခိးတၢ်လၢပှၤက့ယဲန့ၣ်မ့ၢ်နီၤ. အဃိသတးဒီး တဘျီတခီၣ်န့ၣ် ပှၤလဲၤအိၣ်ခိးဒ်န့ၣ်ဒီး အဝဲဒၣ်ပှၤမ့ၢ်လဲၤခးန့ၣ် အဝဲဘၣ်သ့မ့ၢ်နီၤ. အဃိသတးန့ၣ် ပတဲဒိပယီၤသုးန့ၣ် စးထီၣ်သူဝဲဒၣ်ဆဲ ဖဲသုးက့တၢနီၤ အဟီၣ်ကဝီၤန့ၣ်လီၤ. တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးအီၤဒ်န့ၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်ဒ်အံၤမ့ၢ်နီၤ. စးထီၣ်ဝဲဒၣ်ဖဲ တနံၤညါအံၤ လါယူၤလံထီၣ်ဝဲဒၣ်အသီ 10 နီၤ, လါယူၤလံ အဝဲထီၣ်ဝဲဒၣ်အသီ 10 အံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ ဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢဆှၢဟီၣ်ကဝီၤသုးက့နီၣ်ဂံၢ်တၢ လၢအမ့ၢ်ဝဲဒၣ် ဒူသထူၣ်ကီၢ်ရ့ၣ် ဖးအးကီၢ်ဆၣ်ဖဲန့ၣ်မ့ၢ်နီၤ, ဖးအးကီၢ်ဆၣ် ဒူသထူၣ်ကီၢ်ရ့ၣ် sorry သထူၣ်ကီၢ်ဆၣ်မ့ၢ်နီၤ, လၢသထူၣ်ကီၢ်ဆၣ် ဖးကီၢ်ဆၣ်တမ့ၢ် သထူၣ်ကီၢ်ဆၣ်ဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢအဝဲဒၣ် အဝဲဝါဘိတီၤအကျဲဒီးညီၤကိသဝီနီၤ, ဝါဘိတီၤအကျဲဒီးညီၤကိသဝီန့ၣ်နီၤ ပယီၤသုး BGF တဖၣ်န့ၣ်နီၤ အစခါအိၣ်ဝဲဒၣ်ဖဲန့ၣ်တဖျၢၣ်, အစခါအိၣ်ဝဲဒၣ်ဖဲန့ၣ်တဖျၢၣ်န့ၣ်နီၤ အဝဲဒၣ်မၢဝဲဒၣ်သဝီဖိသ့ၣ်တဖၣ်န့ၣ် လဲၤအိၣ်ခိးန့ၢ်အီၤတၢ်ဘံၣ်တၢ်ဘၢ လဲၤကဲန့ၢ်အီၤဆဲဒ်န့ၣ်မ့ၢ်နီၤ. ဒီးပသ့ၣ်ညါဘၣ်ဝဲဒၣ်လၢညီၤကိ ညီၤကိစခါတဖျၢၣ်န့ၣ်နီၤ အဝဲဒၣ် အဝဲအိၣ်ဘူးဒီးပှၤဟံၣ်မ့ၢ်နီၤ, ညီၤကိစခါန့ၣ် အတဲဝဲအခီပညီန့ၣ် ဘူးတၢ်ကျါဒီးပှၤဟံၣ်လီၤ. ဒီးဆၢကတီၢ်ခဲခဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်မၤလဲၢ်ထီၣ်ဝဲအသုးကရၢၢ်ဖးဒိၣ်လီၤခဲအံၤ, မၤလဲၢ်ထီၣ်ဝဲအသုးကရၢၢ် ဒီးမၢဝဲသဝီဖိသ့ၣ်တဖၣ်လၢအဝဲသ့ၣ်ဖီၣ်ဝဲချုးလၢအပူၤကွံာ်သ့ၣ်တဖၣ်ဒီးမၢဝဲဒၣ် အတၢ်ဂဲၤထီၣ်တီၤခူၣ်ဝဲဒၣ်တၢ်ပူၤသ့ၣ်တဖၣ်တုၤလၢပှၤဟံၣ်ကရၢၢ်ပူၤလံမ့ၢ်နီၤ. ဒီးဖဲပသ့ၣ်ညါဘၣ်ဝဲဒၣ်ဖဲန့ၣ်နီၤ အဝဲဒၣ်ဟံၣ်ကစၢ်သ့ၣ်တဖၣ်န့ၣ် အဝဲဒၣ် အဝဲပကတဲယၤလဲၣ် ဖဲညီၤကိန့ၣ်မ့ၢ်နီၤ အဝဲဟံၣ်ကစၢ်သ့ၣ်တဖၣ်န့ၣ် အတအိၣ်လၢဟံၣ်ပူၤဘၣ်န့ၣ် ဖးယံာ်လံ စံၣ်သဒၣ် စံၣ်လံမ့ၢ်နီၤ, ခီဖျိတၢ်ဒုးတၢ်ယၤအဃိသတးစံၣ်အဃိန့ၣ်နီၤ ပယီၤသုးန့ၣ် မၤလဲၢ်ထီၣ်အဝဲဒၣ်သုးကလၢၤတုၤဒၣ်လဲာ်လၢအဝဲဒၣ်ပယီၤသုးဒီး BGF န့ၣ် မၤလဲၢ်ထီၣ်ဝဲဒၣ်သုးကလၢၤတုၤဒၣ်လဲာ်လၢအဝဲဒၣ်ညီၤကိ ဖဲန့ၣ်န့ၣ်လီၤ. ဒီးအဝဲညီၤကိကမျၢၢ်အကရၢၢ်ပူၤ တုၤလၢကမျၢၢ်အကရၢၢ်ပူၤမ့ၢ်နီၤ. ဒီးတချုးဒံးလၢတၢ်ဂ့ၢ်ဝဲကဲထီၣ်ဒံးဘၣ်အခါန့ၣ် လၢအပူၤကွံာ်တလါ မဟါကတလါန့ၣ်နီၤ ဒီးအဝဲတၢ်ကစီၣ်တဲပာ်ဖျါဝဲဒ်အံၤနီၤ. ဒီးမဟါကနာ်က့ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ သုးက့တၢ သုးရ့ၣ်ခိၣ်ခံစ့ၢ်ကီး ဆဲးကျိးဝဲ တဲပၠးယၤတၢ်ဂ့ၢ်တၢ်ကျိၤနီၤ. ဒီးတနံၤညါစ့ၢ်ကီး ပထံၣ်ဘၣ်ဝဲဒၣ်လၢ page သ့ၣ်တဖၣ် တၢ်ကစီၣ်သ့ၣ်တဖၣ်လီၤဝဲလံအိၣ်ဝဲစ့ၢ်ကီး ဒီးတချုးဒံးလၢအဝဲပယီၤသုးန့ၣ်နီၤ အဝဲမၤလဲၢ်ထီၣ်ဝဲသုးကရၢၢ်ဖဲ ညီၤကိဝါဘိတီၤကျဲ ဖးဒ့ကျဲစခါတဖျၢၣ်အံၤဘၣ်န့ၣ် တဲဝဲဒၣ် ဖဲန့ၣ်အခါန့ၣ် ပှၤလဲၤတၢၤလီၤဝဲသ့ၣ်ဒီး drone မ့ၣ်ပိၢ်ဖးဒိၣ်ခံဖျၢၣ်ဖဲန့ၣ် ဒီးအဝဲသ့ၣ်သံဝဲဒၣ်ဖဲန့ၣ်နွံဂၤမ့ၢ်နီၤ ပယီၤသုးန့ၣ်မ့ၢ်နီၤ. အသံဝဲဒၣ်နွံဂၤဝံၤအလီၢ်ခံဒီး ခဲခဲန့ၣ် အဝဲသ့ၣ်မၢဆူၣ်ဝဲဒၣ်ကမျၢၢ်သ့ၣ်တဖၣ် မၢဆူၣ်ဝဲဒၣ်ကမျၢၢ်သ့ၣ်တဖၣ်လၢကလဲၤအိၣ်ခိးန့ၢ်အီၤဆဲနီၤ လၢကဟံးန့ၢ်အီၤတၢ်ဘံၣ်တၢ်ဘၢ ဒီးဘၣ်ဖီမ့ၤဒၢထံဒီးမၤဂ့ၤထီၣ်ဝဲသုးကလၢၤတၢ်ဒူၣ်ကပၤသ့ၣ်တဖၣ်မ့ၢ်နီၤ တီၤသ့ၣ်တဖၣ်ဖဲန့ၣ်န့ၣ်လီၤ. ဒီး အဝဲဒၣ်တၢ်ဂ့ၢ်တၢ်ကျိၤလၢဟဲကဲထီၣ်သးဒ်ဒ်အံၤန့ၣ်နီၤ ပှၤလဲၤကွၢ်ဟုၣ်ကွၢ်စူၣ်ဝဲဒၣ်န့ၣ် အဝဲဒၣ်မၢစ့ၢ်ကီးသဝီဖိသ့ၣ်တဖၣ်န့ၣ်အိၣ်ခိးတၢ် ဒီးတကးဘၣ်မဲာ်ညါန့ၣ် မၢသဝီဖိသ့ၣ်တဖၣ်န့ၣ် ကၤထီၣ်ဒီး uniform မ့ၢ်နီၤ ဒ်သိးပှၤကွၢ်ကကမၣ်လၢပယီၤသုးအဂီၢ်န့ၣ် ဒီးအဝဲယံၤဝဲဒၣ် 4 သီလံမ့ၢ်နီၤ စးထီၣ်မၤဝဲဒၣ်န့ၣ် အဝဲဒၣ်ကဲထီၣ်ဝဲဒၣ်လၢ အလါယူၤလံထီၣ် 5 သီ တုၤဝဲဒၣ်လၢအဝဲဒၣ်လါယူၤလံ 9 သီအနံၤန့ၣ်လံမ့ၢ်နီၤ. ဒီးတၢ်ကစီၣ်ဒုးပာ်ဖျါထီၣ်သးဖဲတနံၤညါအံၤ လါယူၤလံထီၣ်ဝဲဒၣ်သီ 10 အဃိတၢ်န့ၣ် ယံာ်ဝဲဒၣ် 4 သီလံနီၤ. ဒီးပယီၤသုးကလၢၤလၢအအိၣ်ဆီလီၤသးဖဲဖဲန့ၣ်နီၤ မ့ၢ်ဝဲဒၣ် အဝဲဒၣ် မၠၣ်ကလ့နီၤ ပယီၤသုးလၢပယီၤသုးဝဲၤလီၢ်ခိၣ်သ့ၣ်လၢအအိၣ်လၢမၠၣ်ကလ့တပၤ ဒီးအဝဲဒၣ် မ့ၢ်ဝဲဒၣ်တၢ်မၤန့ၢ်န့ၢ်အစုဒုၣ်စုတီၤဖီလာ်လၢမ့ၢ်ဝဲဒၣ် အဝဲ ခမရ 205 အပှၤမ့ၢ်နီၤ, တၢ်မၤန့ၢ်န့ၢ်ဒီးအိၣ်လၢကယံာ်ပံၤန့ၣ် စဲးဒိၣ်ကတၢၢ်လီၤဖဲန့ၣ်, တၢ်မၤန့ၢ်န့ၢ်နီၤ အစုဒုၣ်စုတီၤဖီလာ် အဝဲဒၣ် အဝဲ ခမရ 205 ဒီးအဝဲဒၣ်ပယီၤသုးတဖုအီၤဒ်န့ၣ် အဂံၢ်ခီၣ်ထံးန့ၣ် အိၣ်ဝဲဒၣ်လၢမၠးကလ့ဒီးပာ်န့ၣ်လီၤနီၤ. ဒီးပသ့ၣ်ညါဘၣ်ဒ်န့ၣ်စ့ၢ်ကီးဒီး ပယီၤသုးဒီး BGF ပာ်ဖှိၣ်သးဖဲစခါတဖျၢၣ်န့ၣ်နီၤ မ့မ့ၢ်လၢ ပယီၤသုးအနီၣ်ဂံၢ်နီၣ်ဒွးဒီး တၢ်တသ့ၣ်ညါလီၤတံၢ်လီၤဆဲးခဲလၢာ်ဘၣ်. သနာ်က့ မ့မ့ၢ်လၢ BGF န့ၣ် အိၣ်ဝဲဒၣ် 30 ဂၤမ့ၢ်ဖဲန့ၣ်မ့ၢ်နီၤ. ဒီး BGF အဂၤ 30 န့ၣ် မ့ၢ်ဝဲဒၣ် BGF 1014 ဗိုလ်မှူးချုပ် တီခိၣ်ရိၣ်မဲဝဲအစုဒုၣ်စုတီၤဖီလာ်အပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်ဖဲန့ၣ်နီၤ ဖဲဝါဘိတီၤဒီးမၠးကလ့ကျဲဘၣ်သဂၢၢ်န့ၣ်နီၤ ပယီၤသုးဒီး BGF ခဲခဲအံၤန့ၣ် တ့ဂ့ၤထီၣ်ဝဲဒၣ်တၢ်လီၢ်တၢ်ကျဲရုၢ်ရုၢ်လီၤ. ဖဲဝါဘိတီၤဒီးမၠးကလ့ ဝါဘိတီၤဒီးမၠးကလ့အကျဲ ဘၣ်သဂၢၢ်လိာ်သးဘၢၣ်စၢၤစ့ၢ်ကီးနီၤ ပတဲဒိအကျဲကၠီၤမ့ၢ်နီၤ အကျဲဖးဒ့ဖဲန့ၣ်စ့ၢ်ကီး မၤဂ့ၤထီၣ်ဝဲအသုးကလၢၤ ဒီးမၤဂ့ၤထီၣ်ဝဲအတၢ်ဒူၣ်တၢ်တြီၤသ့ၣ်တဖၣ် ဒီးခူၣ်ဂ့ၤထီၣ်ဝဲတၢ်ပူၤဖဲန့ၣ် ကမျၢၢ်လ့လူၤသ့ၣ်တဖၣ်န့ၣ် စံးဘၣ်ဝဲဒၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပှၤဘၣ်မူဘၣ်ဒါဖဲသုးက့တၢဟီၣ်ကဝီၤပူၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ပသ့ၣ်ညါဘၣ်ဒၣ်လၢ ကညီဒီကလုာ်စၢဖှိၣ်ကရၢသုးက့တၢနီၤ အဝဲဒၣ် အဝဲ ပသ့ၣ်ညါဘၣ်ဝဲဒၣ်လၢ တၢ်ဒုးကဲထီၣ်ဖဲမဟါတဟါဂီၤန့ၣ်နီၤ ကမျၢၢ်လၢအအိၣ်ဝဲဒၣ်လၢသုးက့တၢဟီၣ်ကဝီၤ ဖဲကညီဒီကလုာ်စၢဖှိၣ်ကရၢပၢဆှၢဝဲဟီၣ်ကဝီၤသုးက့တၢ န့ၣ် ကမျၢၢ်သ့ၣ်တဖၣ်တနီၤနီၤန့ၣ် အဝဲစံၣ်ထီၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပူၤ အဝဲအကျါအိၣ် တနီၤနီၤစံၣ်ကဒါလၢမံၤခိၣ်သိၣ်လးအိၣ် ဒီးတနီၤအကျါန့ၣ်နီၤ အဝဲသ့ၣ် လဲၤဃ့ၢ်အိၣ်ကဒါလၢဝ့ၢ်ပူၤမ့ၢ်နီၤ လဲၤစံၣ်လီၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးခိၣ်နၢ်သ့ၣ်တဖၣ် ဒီးပယီၤပှၤဘၣ်မူဘၣ်ဒါဒီး ပယီၤယၤကွဲၤမူ သ့ၣ်တဖၣ်န့ၣ် တတူၢ်လိာ်ဝဲသ့ၣ်ဘၣ်မ့ၢ်နီၤ တတူၢ်လိာ်ဝဲသ့ၣ်ဘၣ်မဲာ်ညါန့ၣ်နီၤ မၢအီၣ်ပၠးအဝဲသ့ၣ်ဒီး နီၣ်က့ၤကဒါက့ၤအဝဲသ့ၣ်မ့ၢ်နီၤ နီၣ်က့ၤကဒါက့ၤအဝဲသ့ၣ်ဒီး ပှၤတနီၤန့ၣ် ဟးက့ၤကဒါလံမ့ၢ်နီၤ ဘၣ်ဟးက့ၤကဒါ ဒီးခီဖျိလၢ ဖဲလၢတၢ်မုာ်တၢ်ခုၣ်ဒံးအဆၢကတီၢ်ခါဒီး အသ့ၣ်ပကတဲလဲၣ် ကလ့လိာ်ကရ့လိာ်အသးဒီးကအိၣ်မ့ၢ်နီၤ ဆိကမိၣ်ဝဲဒၣ်လၢတၢ်ဒုးကဲထီၣ်ကဲဒီး အဝဲသ့ၣ်ကလဲၤကးကဒါသး တၢ်သးကညီၤကအိၣ်လၢအဝဲသ့ၣ် ဒ်အဝဲသ့ၣ်မ့ၢ်ကမျၢၢ်အသိးမ့ၢ်နီၤ သနာ်က့ခီဖျိသးလၢတၢ်ဂ့ၢ်ဝဲအဖီခိၣ်ဒီး ပယီၤသုးန့ၣ် တတူၢ်လိာ်ဝဲသ့ၣ်ဘၣ် ဒီးမၢအဝဲသ့ၣ်တကးဘၣ်မဲာ်ညါ နီၣ်က့ၤဝဲသ့ၣ်တနီၤနီၤန့ၣ် ဟံၣ်ဃီတအိၣ်လၢၤဘၣ်မ့ၢ်နီၤ ဟံၣ်ဃီန့ၣ် ဘၣ်တၢ်ဒုးအိၣ်အီၤလၢာ်လံစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ အဝဲဒၣ် ဖဲလါယူၤ 29 သီမ့ၢ်နီၤ လၢမဟါကလါ လါယူၤ 29 သီန့ၣ်နီၤ ညောင်ကိုင်းစခန်းန့ၣ် BGF န့ၣ်နီၤ အသုးန့ၣ်ဟဲအါထီၣ်ဝဲဖဲန့ၣ်ဖးအါညါ BGF ဒီးပယီၤသုးန့ၣ် ဟဲအါထီၣ်ဝဲဒၣ်ဖဲ 29 သီနံၤလၢမဟါတလါန့ၣ် ပသ့ၣ်ညါဘၣ်ဝဲဒၣ်လၢလဲၤသုးအါထီၣ်သးဖဲ ညောင်ကိုင်းစခန်း လီၤ လဲၤပာ်ဖှိၣ်သးဖဲန့ၣ် ဒီဒူၣ်ဒီထၢ BGF ဒီးပယီၤသုးသ့ၣ်တဖၣ်န့ၣ် အါထီၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ဖဲလါယူၤလံအသီ 10 အနံၤနီၤ ပသ့ၣ်ညါဘၣ်ဝဲစ့ၢ်ကီးလၢ ဒူသထူကီၢ်ရ့ၣ် သထူကီၢ်ဆၣ် လၢအမ့ၢ်ဝဲဒၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 1 သုးရ့ၣ် 2 နီၤ ဒီးအဝဲဒၣ် PDF သ့ၣ်တဖၣ်န့ၣ်နီၤ အဝဲသ့ၣ် ဖဲလါယူၤလံအသီ 10 ဂီၤခီ 4 နၣ်ရံၣ် 41 မံးနံးအဆၢကတီၢ်န့ၣ်နီၤ အဝဲသ့ၣ်လဲၤခးပယီၤသုးဒီး ကျိဒီးလဲၤထံၣ်ဝဲဒၣ်မ့ၣ်ပိၢ်မ့ၢ်နီၤ လဲၤနုာ်လီၤပာ်အဝဲခးစဲးပြဲးဒၣ်ဖဲန့ၣ် ဒီးတတီၤဒိၣ်ဒိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးအကါန့ၣ် ဟးဂီၤခဲလၢာ်ခဲဆ့န့ၣ် ယဲၢ်ခိၣ်, ကါဒိၣ်န့ၣ်လွံၢ်ခိၣ်, ဒီးကါအဆံးန့ၣ်တခိၣ်မ့ၢ်နီၤ. ဒီးသုးပာ်ဖှိၣ်သးတဘျီညါအံၤ လၢတၢ်လဲၤတၢ်တဘျီညါအံၤန့ၣ်နီၤ လၢမနၤဂ့ၤန့ၣ် အဝဲဒၣ်သုးရ့ၣ် 2 အသုးရ့ၣ်ခိၣ်န့ၣ် တဲပၠးယၤစ့ၢ်ကီးမ့ၢ်နီၤ တဲယၤလီၤဒုဒီး ကဘၣ်လၢမုၢ်ဝါထီၣ် 2 နၣ်ရံၣ်လံအဃိဒီး အဝဲယတပာ်လီၤဘၣ်တၢ်ကစီၣ်ဘၣ် ဒီးတဟါညါယကပာ်ပၠးဒီပုၢ်ဒီဝဲၢ်မ့ၢ်နီၤ. ပၣ်ဝဲဒၣ် KNLA သုးက့ 1 တဲဝဲဒၣ်သုးရ့ၣ် 2 အပှၤ ဒီး PDF သုးရ့ၣ် 2 ဒီးပၣ်ဃုာ်ဝဲစ့ၢ်ကီးဒီးသထိကမျၢၢ်လၢ အဖီၣ်ထီၣ်စုကဝဲၤလၢထီဒါက့ၤသုးမီၤစိရိၤကရူၢ် ပာ်ဖှိၣ်သးခဲလၢာ် ဒီးအဝဲသ့ၣ်နုာ်လီၤခးဝဲဒၣ်တၢ်တဘျီညါအံၤန့ၣ်နီၤ. တၢ်နုာ်လီၤခးဝဲဒၣ်တၢ်တဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢပယီၤသုးတကပၤန့ၣ် တဲဝဲဒၣ် အတၢ်သံတၢ်ပှၢ် ဘၣ်ဒိဘၣ်ထံးဒုးတသ့ၣ်ညါလီၤတံၢ်လီၤဆဲးဘၣ်မ့ၢ်နီၤ. သနာ်က့ဒီး မ့မ့ၢ်လၢအကါဒီးဟးဂီၤဝဲဒၣ်လွံၢ်ခိၣ်လၢာ် ဒီးအဝဲဒၣ်မ့မ့ၢ်လၢအကါဖးဒိၣ်လွံၢ်ခိၣ်န့ၣ် ဟးဂီၤခဲလၢာ် ဒီးအကါဖိဆံးန့ၣ် ဟးဂီၤတခိၣ်မ့ၢ်နီၤ. ဒီးသထိလၢမ့ၢ်ဝဲဒၣ် ပြည်သူ့ကာကွယ်ရေးတပ်ဖွဲ့ န့ၣ် အဝဲသ့ၣ်ကိးလီၤမံၤလၢ TPDF မ့ၢ် TPDF ဒီးမ့မ့ၢ်လၢ PDF န့ၣ် PDF သးသး ဒီးမ့မ့ၢ်လၢသုးက့ 1 သုးရ့ၣ် 2 န့ၣ် သုးရ့ၣ် 2 အပှၤလီၤ. ဒီး KNLA ဒီးအဝဲသ့ၣ်ပာ်ဖှိၣ်သးသၢဒူၣ်န့ၣ်ဒီး လဲၤနုာ်လီၤယါဝဲဒၣ်ပယီၤသုးဖဲ ပယီၤသုးလၢအဝဲဒၣ် အကဟဲထီၣ်ဝဲဒၣ်လၢ ပသ့ၣ်ညါဘၣ်ဒၣ်လၢ အဝဲသထိနီၤ သထိဒီးကလဲၤဝဲဆူဘံလ့ ပယီၤသုးတဖုန့ၣ် ကလဲၤထီၣ်ဝဲဒၣ်ဆူဘံလ့ ဘံလ့ဒ်သိးမဟါကလၢကလဲၤဝဲလ့ကံၣ်တၢ်ပီတၢ်ဘၣ်န့ၣ်မ့ၢ်နီၤ လၢဃီဖိပျဲၢ်သ့ၣ်တဖၣ် လဲၤဖဲဝဲဟဲလၢကျဲအခါန့ၣ် စးထီၣ်ဟးသထိဆၢကတီၢ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 1 သုးရ့ၣ် 2 ဒီး PDF ဒီး TPDF အပှၤသ့ၣ်တဖၣ်နုာ်လီၤခးဖဲန့ၣ်ဒီး အကါန့ၣ်ခဲလၢာ် ယဲၢ်ခိၣ်န့ၣ်အိၣ်တီၢ်ဖဲန့ၣ်ခဲလၢာ် ဒီးအဝဲဒၣ်ပသ့ၣ်ညါဘၣ်ဝဲဒၣ်လၢအကါဖိတခိၣ် ကါဖးဒိၣ်လွံၢ်ခိၣ်န့ၣ်လီၤ. ဒီးပှၤခးဖဲန့ၣ်ဒုး အဝဲကါဒုးဟးဂီၤပိၢ်ထီၣ် အကျါခံခိၣ်န့ၣ်ပိၢ်ထီၣ်မ့ၢ်နီၤ. သနာ်က့ပှၤဒီးယၤလၢကပာ်တကျိချံပှၤသၣ်သ့ၣ်တဖၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုး ပှၤတလဲၤကွၢ်တုၤလၢခီၣ်ထံးဘၣ် ခီဖျိပှၤခးဝံၤဒီးပှၤဂုၤက့ၤခံလီၤ ပှၤမၤလၢ separate တၢ်ဒုးလီၤမ့ၢ်နီၤ. ပယီၤသုးသ့ၣ်တဖၣ်န့ၣ် မ့ၢ်မၤလၢခံစစ်န့ၣ် အဝဲသ့ၣ်ပကတဲလဲၣ် အသ့ၣ် စစ်ဆင်ရေးဂ့ၤမ့ၢ်နီၤ. လၢခံစစ်ဝဲန့ၣ် အဝဲသ့ၣ်တၢ်ချံတၢ်သၣ်နၢၤဒီး အဝဲသ့ၣ်ကသူဝဲဒၣ်စ့ၢ်ကီးအညီကျဲအဃိန့ၣ် ခံစစ်အီၤန့ၣ် လၢာ်တၢ်ဆၢကတီၢ်ယံၤ ဒီးတၢ်ဘၣ်ဒိဘၣ်ထံးအါယံၤအဃိန့ၣ် ပှၤမၤလၢ separate တၢ်ဒုးဒ်ဒ်အဃိန့ၣ် တနံၣ်န့ၣ်တနံၣ်တလါတလါန့ၣ် အဝဲသ့ၣ်သုးနီၣ်ဂံၢ်သ့ၣ်တဖၣ်လီၤစှၤဝဲရုရုန့ၣ်လီၤ. အဃိသတးဒီးတဟါညါအံၤ တၢ်ကစီၣ်ဒုးကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်နီၤ. တၢ်ကစီၣ်ဒုးဒ်ယတဲတ့ၢ်အသိးလီၤ ဘၣ်ဃးဝဲလၢဒူသထူၣ်ကီၢ်ရ့ၣ်တၢ်ကဲထီၣ်သး လၢပယီၤသုးသ့ၣ်တဖၣ်ကိးဝဲဒၣ်ဆဲးနီၤ ပှၤလၢ မ့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ်လၢဖီၣ်ဃာ်ဝဲသ့ၣ်တဖၣ်မ့ၢ်ဂ့ၤ BGF လၢဖီၣ်ဃာ်ပှၤကမျၢၢ်သ့ၣ်တဖၣ်မၢဝဲဒၣ်လၢအတၢ်မၤဂ့ၤထီၣ်ဝဲ အသုးကလၢၤအလီၢ် အဝဲဒၣ် ပတဲလဲၤဖီမ့ၤလဲၤဒၢၣ်ထံ ကန့ၣ်မ့ၢ်နီၤ. တၢ်လၢဆဲးန့ၣ် လၢအပူၤကွံာ်န့ၣ် ပှၤတဝီဖိသ့ၣ်တဖၣ်ဘၣ်လဲၤမးမးလီၤ. နဘၣ်လဲၤလီၤ ပတဲဒိ နမ့ၢ်လဲၤ ဒီးနဘၣ်အိၣ်ဝဲဒၣ်လၢ ပတဲတၢ်လၢအဖုၣ်န့ၣ် နဘၣ်အိၣ်ဝဲဒၣ်လၢပှၤဖီၣ်စုကဝဲၤအဘၢၣ်စၢၤမ့ၢ်နီၤ. တဲဒိပှၤမ့ၢ်မၢနၤဒီးနကဲသကိးသးပှၢ် နဘၣ်လဲၤ နဘၣ်ပျၢ်လီၤနပှၤတဘျီတဂၤခံဂၤ နဘၣ်လဲၤမၤစၢၤတၢ်ပယီၤသုး မ့မ့ၢ် 3 နွံဒီး 3 နွံ မ့မ့ၢ် 2 နွံဒီး 2 နွံ မ့မ့ၢ် 1 လါ 1 လါ တဘျီတခီၣ်ဒီးတၢ်ဒုးမ့ၢ်ကဲထီၣ်ဒီး ဆဲးသ့ၣ်တဖၣ်န့ၣ် သံလၢပှၤကျါစ့ၢ်ကီးမ့ၢ်နီၤ. ဒ်န့ၣ်အဝဲသ့ၣ်မၢဝဲဒၣ် ပယီၤအဝဲန့ၣ် ပယီၤကိးလၢဆဲးဒီးဒ်န့ၣ်အသိးစ့ၢ်ကီးန့ၣ် ပယီၤသုးတဖၣ် နယ်ချဲ့တိုး နီၤ ကဝဲဒၣ် နယ်ချဲ့တိုး န့ၣ် မၤလဲၢ်ထီၣ်စ့ၢ်ကီးဟီၣ်ကဝီၤလၢတၢ်လီၢ်သ့ၣ်တဖၣ်လၢတုၤဒၣ်လဲာ်ဒူသဝီ သဝီဖိသ့ၣ်တဖၣ်လၢအအိၣ်လၢသဝီပူၤတဘူၣ်လၢၤဘၣ် စံၣ်သ့ၣ်တဖၣ်ကရၢၢ်ဝဲဒၣ်လဲာ် နုာ်လီၤခိၣ်စဲၣ်သ့မညီ နုာ်လီၤဟံးန့ၢ်ပှၤတီၤအသ့ၣ်သ့ၣ်တဖၣ်ဒီးမၤကဲထီၣ်ဝဲလၢ အတၢ်ဒူၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲအဝဲဒၣ် ဝါဘူတီၤဒီးညီကိကျဲဘၢၣ်စၢၤဖဲန့ၣ်နီၤ. အဃိသတးဒီးဒီပုၢ်ဒီဝဲၢ် တဟါညါအံၤဒီး တၢ်ကစီၣ်ဒီးကမ့ၢ်ဒၣ်ထဲထဲလီၤ. အဂုၤအဂၤဒီးလီၤတိၢ်လီၤဆီဒိၣ်တအိၣ်ဘၣ်. ဒ်ပသ့ၣ်ညါတ့ၢ်အသိးစ့ၢ်ကီးလီၤနီၤ. NUG ပဒိၣ်ဒီး တတူၢ်လိာ်ဝဲဒၣ်လၢပယီၤသုးကမၤဝဲဒၣ်တၢ်ဃုထၢတဘျီညါအံၤလၢ ပယီၤသုးရဲၣ်ကျဲၤပာ်ဝဲနီၤ ဖဲအဟံးတၢ်စိတၢ်ကမီၤကမၤတၢ်ဃုထၢဝဲန့ၣ် NUG ပဒိၣ်ဒီးတတူၢ်လိာ်ဝဲလၢၤဘၣ်. သနာ်က့န့ၣ် တၢ်ကစီၣ်တနီၤနီၤဃုထီၣ်ဝဲဒၣ်လၢတဲဝဲဒၣ်လၢ အောင်ဆန်းစုကြည် န့ၣ် ပှၤပျၢ်က့ၤလံ ပျၢ်က့ၤလံ တၢ်တခါန့ၣ်ဒ်တလီၤတံၢ်ဘၣ်မး ဒီပုၢ်ဒီဝဲၢ်နီၤ. သနာ်က့လၢယသ့ၣ်ညါထွဲတၢ်ဂ့ၢ်တၢ်ကျိၤအီၤဒုန့ၣ် လၢအဝဲမ့ၢ်ဒၣ်ဃ့ထီၣ်ဝဲဒၣ်လၢ ပှၤကဟဲက့ၤပာ်က့ၤအီၤလၢဝ့ၢ်တကူၣ်မးနီၤ. တၢ်မုၢ်ပှၢ်တဂၤအံၤမ့ၢ်ဟးထီၣ်ဘၣ်ပူၤန့ၣ် တၢ်ဘၣ်ယိၣ်လၢပပှၤကလုာ်ကညီဖိအဂီၢ်န့ၣ် မ့ၢ်တၢ်ဖးဒိၣ်တခါညါ. အဃိသတးန့ၣ်လၢ NLD party အကျါနာ်က့ၤသ့ၣ်န့ၣ် ဘၣ်တဘၣ်န့ၣ် ကတဲာ်ဖးခံဖုန့ၣ် အိၣ်ထီၣ်ဝဲလၢလာ်အိၣ်န့ၣ် ပကွၢ်ကၠိဖျါစ့ၢ်ကီးမးနီၤ. အဃိသတးန့ၣ် တကဲထီၣ်သးဒံးဘၣ် တလဲၤလၢအဂ့ၢ်ဒံးဘၣ် အဃိန့ၣ် ပတတဲထွဲလၢအဂ့ၢ်ဒံးဘၣ်. ဒီးဒ်န့ၣ်အသိးစ့ၢ်ကီး ကၠီတဲအကီၢ်ခိၣ်စ့ၢ်ကီး ဃ့အီၣ်လီၤဝဲဒၣ်ပယီၤသုးပဒိၣ် လၢပယီၤသုးမီၤစိရိၤပဒိၣ်တဖုအံၤလၢအဝဲဒၣ်က ဟ့ၣ်က့ၤဝဲဒၣ် အဝဲပတဲယီၤက့မးနီၤ, က့တၢ်အီၣ်လီၤသ့ၣ်တဖၣ်လၢဘၣ်ဃးလၢပယီၤသုးကဘီယူၤတၢ်ဟဲနုာ်လီၤဝဲဒၣ်ဆူ အဝဲဒၣ် ဖဲလါယူၤအသီ 30 ဖဲသုးက့ဃုဟီၣ်ကဝီၤ လၢအမ့ၢ်ဝဲဒၣ်အူကရ့တၢ်တၢ်ဒုးဖဲဖဲန့ၣ် ဟဲယူၤလီၤထဲလၢလၢကီၢ်ကၠီၣ်တဲၣ်ဒီးတၢ်လီၤမ့ၣ်ပိၢ်ကဲထီၣ်စ့ၢ်ကီးလၢတၢ်သံတၢ်ပှၢ်လၢကီၢ်ကၠီၣ်တဲၣ်ကဘၣ်အိၣ်ဝဲစ့ၢ်ကီး တၢ်ဟးဂူာ်ဟးဂီၤဟံၣ်ဃီသ့ၣ်တဖၣ်အိၣ်တဆံးတက့ၢ်စ့ၢ်ကီးအဃိန့ၣ်နီၤ ဃ့အီၣ်လီၤဝဲစ့ၢ်ကီး သနာ်က့န့ၣ် ကရဲၣ်ကကျဲၤကမၤဝဲဒ်လဲၣ် ပယီၤဒီးယိၤသ့ၣ်တဖၣ်န့ၣ် အဝဲ အိၣ်ဒၣ်လၢတၢ်ကွဲးအဖီခိၣ်န့ၣ် အဝဲပကတဲလၢအထံၣ်အမူတအိၣ်ဘၣ်မး ကံၢ်စီတအိၣ်ဒံးဘၣ်အဃိန့ၣ် ပတတဲထွဲလၢအဂ့ၢ်စ့ၢ်ကီးဘၣ် ဒီးတဲပၠးဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါဝဲတၢ်ဂ့ၢ်ဝဲန့ၣ်လီၤ. အဃိသတးဒီးတဟါညါအံၤ ဒီပုၢ်ဒီဝဲၢ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီးတၢ်ကစီၣ်ဒီးကမ့ၢ်ဒၣ်ထဲထဲလီၤ. နၤလၢဂ့ၤကိးဂၤဒဲး မ်သုတၢ်ဆၢတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ လၢကရဲၣ်ကကျဲၤလၢပပှၤကလုာ်ကျါ ဒီးလၢသုတၢ်စူၢ်တၢ်နာ်အဖီခိၣ်မးနီၤ ခရံာ်ဖိဘါတခါ ဗုဒ္ဓ မိၢ်လုၢ်ပၢ်လၢ်မ့ၢ်ဂ့ၤ အီၣ်ဃဲအီၣ်ဘှးခဲလၢာ် တၢ်ထဲတမံၤန့ၣ် ပကြၢးသ့ၣ်ညါလီၤသးလၢပမ့ၢ်ကညီန့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး နၤလၢဂ့ၤ bye bye.